ယကတဲသုအဝဲ မ့ၢ်ယဖဲဂ့ၢ်တကွံာ်အကျီတထံၣ်နီၤ, မ့ၢ်ယဖဲဂ့ၢ်န့ၣ် ထီရၣ်နီၤ, ယ ခီမ့ၢ် ပှၤတဲတဘၣ်ခဲလၢာ်ဘၣ်မး, ခီမ့ၢ်တဲအဒိန့ၣ် မ့ၢ်တဲဘၣ်လၢအခိၣ်ယဲ တဲဘၣ်လၢအခံ, မ့ၢ်တဲဘၣ်လၢအခံ တဲဘၣ်လၢဘၢတီၤယဲမး, ခီမ့ၢ် ဒီးတၢ်ယံာ်တၢ်ထီလံနီၤ, ပှၤတဲဘၣ်နီၤ နာ်က့ အသး ဝဲပနၢ်ဟူလၢပှၤသးပှၢ် သူၣ်က့သးပှၢ်တဲဝဲ ယပၢ်ယပၢ်နာ်က့ တဲအနၢ်ပၢၢ်ဝဲမး, အတဲဝဲဘၣ်တကွံာ်အကျီမး တဲပျးပှၤ မ့ၢ်ယဖဲဂ့ၢ်န့ၣ် အမ့ၢ်အတီမးနီၤ. အဝဲ မုၢ်ယဖဲန့ၣ် ပှၤဖျးခိၣ်မး, အမိၢ်န့ၣ် ပှၤကိးလၢမိၢ်နီၢ်နွဲ, အမိၢ်န့ၣ် ပှၤကိးလၢမိၢ်နီၢ်နွဲ, နာ်က့မုၢ်ယဖဲန့ၣ် တမ့ၢ်လၢဝၤဝၤမး ကဲပှၤမုၣ်ကနီၤလီၤမး. တၢ်တနံၤတခီန့ၣ် အဝဲတၢ်လၢဒ်သိးလၢကစၢၢ်ခိၣ်န့ၣ်, ကစၢၢ်ခိၣ်န့ၣ် အဝဲဖဲပှၤမၤဘုဝံအဆၢကတီၢ်န့ၣ် ကဲဝဲပှၤကိးလၢသံၣ်ပူၤန့ၣ်မး တၢ်ဂ့ၢ်ပှၤမၤဘုလီၤ ပှၤလဲၤဟးလၢသံၣ်ပူၤလီၤ ပှၤလဲၤကွၢ်က့ၤဒ်သိး နံၣ်သိ, အဝဲဒ်အဘဲ ဒ်အပှၤအိၣ်ဒ်န့ၣ် ပှၤထါဆ့န့ၣ် ပှၤထါ ဆ့ပျိၢ်န့ၣ် ပှၤထါလၢဘဲမး, ဆ့ကူဆ့ကၤန့ၣ် ပှၤမၤလၢဘဲမး, ပှၤလ့ၤဝဲဒံးဧါ, ပှၤမၤန့ၣ် အမၤသ့ၣ်မံမံမး, ပှၤခဲတစိၤထံၣ်ဝဲဘၣ်လၢၤဝဲဘၣ်, အဃိန့ၣ် ဘၣ်မၤလဲၤလၢကစၢၢ်ခိၣ် ပှၤပုၢ်ဝဲဟီ မၤဝဲပှၤလိဝဲန့ၣ်, တၢ်နံၤတခီန့ၣ် အဝဲလဲၤဆှၢက့ၤဘဲမး, လဲၤဆှၢက့ၤဘဲတၢ်ကိၢ်ခါဧါ, ဖဲအလဲၤဆှၢက့ၤဘဲဆၢကတီၢ်န့ၣ် အဝဲလီၢ်ပစိာ်မး ပတဲလီၢ်ပစိာ်န့ၣ်, လီၢ်ပစိာ် မ့ၢ်တဲလီၢ် မၤခံနီၤ, မ့ၢ်တဲလၢတၢ်ကတိၤအလၢာ်, လီၢ်ပှၤကိးလၢ ပှၤသူၣ်က့သးပှၢ်တၢ်ကတိၤလီၢ်ပစိာ်န့ၣ် လီၢ်ပစိာ်လီၤဒီး အဝဲသးပ့ၤနီၣ်သး ဖဲန့ၣ်ဆၢကတီၢ် ဖဲလီၢ်ဖျးဒ်န့ၣ် ယဲန့ၣ် အဝဲသးပ့ၤနီၣ်သး သးပ့ၤနီၣ်သးဘျီဒီး ပကတဲလၢအဖုၣ်အဝဲနီၣ်ထီၣ်က့ၤသး နီၣ်ထီၣ်က့ၤသးဘျီဒီး အဝဲလၢခံမး ဘျီဒီး မ့ၢ်ဒၣ်လၢကစၢၢ်ခိၣ်န့ၣ် အဝဲ ပှၤအိၣ်ဒီးမိၢ်လုၢ်ပၢ်လၢ်ဒ်သိးသူၣ်က့သးပှၢ်တၢ်သိၣ်တၢ်သီဃံရၣ်, ဒ်သိးပှၤတဂၤဂၤမ့ၢ်မၤမၤတၢ်ဖဲန့ၣ် ပှၤအီၣ်လီၤအီၣ်ခုကီၢ်မး ပှၤတဲပှၤအီၣ်ခုကီၢ်နီၤ, ပှၤအီၣ်ခုကီၢ်န့ၣ် ဃ့အီၣ်ကျီၢ်ဃ့ကမျၢ်ဖဲန့ၣ် တၢ်လုၢ်လၢ်ဝဲန့ၣ်မး ဘျီဒီးအဝဲ ယံာ်ယံာ်အဝဲ အဖဒိၣ်ဒိၣ်ဒိၣ်ယမ့ၢ်ဘျီ ပှၤသူၣ်က့သးပှၢ်စံးန့ၣ် မၤလီၤမၢ်ဒီးမနုၤကလဲၣ် ပတဲ အဝဲဒၣ်တမ့ၢ်ယသ့ၣ်ညါနီတမံၤ ဒီးတမၤမၤတၢ်နီတမံၤ, ဘျီဒီးပှၤသံကွၢ်အဝဲဒၣ်ဒၢထီၣ်ဒိၣ်ထီၣ်ဒီးဘျီဒီး အကစၢ်တသ့ၣ်ညါလီၤသးယံၤ တသ့ၣ်ညါလီၤသးဘျီဒီး အဝဲဆိကမိၣ်ဝဲတနံၤဖဲလဲၤဆှၢဘဲန့ၣ် လီၢ်လီၢ်ပစိာ်န့ၣ် သ့ၣ်ညါလီၤသးလၢအအိၣ်ထီၣ်ဟံၣ်ဖဲန့ၣ်ဘျီဒီး တဲပျးဝဲန့ၣ်, တဲပျးဝဲဘျီဒီး အဝဲ ပကတဲလဲၣ် တဲပျးဝဲသူၣ်က့သးပှၢ် တမ့ၢ်လၢသးမၤလီၤမၢ်ဒီးပိာ်တံၢ်ပိာ်ခွါနီတဂၤဘၣ်, သးလဲၤဆှၢဂ့ၤဘဲတနံၤန့ၣ်ဒီး အဝဲ လီၢ်လီၢ်ပစိာ်သးဒီး သးသ့ၣ်ညါဒီးသးအိၣ်ထီၣ်သးဟံၣ်ဖဲန့ၣ်ဒီး မ့ၢ်ဒီးအိၣ်ထီၣ်ဟံၣ်န့ၣ် အိၣ်ထီၣ်ဟံၣ်ဒီးပတဲလၢဖုၣ်ဒီးဖးယံာ် အိၣ်ထီၣ်ဝဲမုၢ်ယဲၢ်ဖဲန့ၣ်, မုၢ်ယဲၢ်ဖဲ အဒိလၢထါန့ၣ် ယဒိက့ၤတဘၣ်လၢၤဘၣ်နီၤ ခီန့ၣ်ကနၣ်ဝဲ လါ ယကနၣ်နၤ ဒ်ညါ မိၢ်နီၢ်နွဲ လီၢ်လီၢ်ပစိာ်မိၢ်နီၢ်နွဲ အိၣ်ထီၣ်မုၢ်မုၢ်ယဲၢ်ဖဲ လီၢ်လီၢ်ပစိာ်မိၢ်နီၢ်နွဲ အိၣ်ထီၣ်အဖိမုၢ်ယဲၢ်ဖဲ တချုးလၢတၢ်ထါဖဲန့ၣ် အဝဲန့ၣ်ဝဲ နီၢ်နွဲဖဲခု နီၢ်နွဲ ဖဲခုဖျးခိၣ် ခိၣ်ဒီ လီၢ်လီၢ်ပစိာ်မိၢ်နီၢ်နွဲ မိၢ်နီၢ်နွဲ အိၣ်ထီၣ်မုၢ်ယဲၢ်ဖဲန့ၣ် ပှၤယတဲက့ၤ တဘၣ်က့ၤလၢၤဘၣ် ယဃုကွဲးက့ၤ ယကဃုဘျီယကတဲအါတၢ်က့ၤ အဝဲ အရၣ် အဝဲအဂ့ၢ်အကျိၤရၣ်ဖဲ အဝဲပတဲလၢမုၢ်ယဲၢ်ဖဲဒိၣ်ဒိၣ်ဒိၣ်လီၤန့ၣ် ဖဲန့ၣ်ဆၢကတီၢ်န့ၣ် အဝဲ ပတဲဖျါလီၤနီၤ, ဖဲန့ၣ်အဝဲဒိးလံ ဒိးဘျီန့ၣ် ဖဲန့ၣ်ဂၤယိၤန့ၣ်, ယိၤန့ၣ် အဝဲသူၣ်ထီၣ်ခူအဝ့ၢ်န့ၣ်ဘၣ်, ယိၤန့ၣ်သူၣ်ထီၣ်ခူအဝ့ၢ်တန့ၢ်ဘၣ်န့ၣ်, အဝဲန့ၣ် ပှၤဒိးလုၢ်လုၢ်ထါလဲၣ်လဲၣ်လီၤ နီၢ်က့ ယကဃုသ့ၣ်ညါ ယကဃုသ့ၣ်ညါက့ၤ, အဝဲ ဘျီဒုး အဝဲ အဝံမီဒူတဂၤ အဝံန့ၣ်ကိးလၢမီဒူမီဒူ, ယိၤန့ၣ်အဝံမီဒူ, ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဒ်သိးနထံနကီၢ်ကဂၢၢ်ကျၢၤ ကအိၣ်မုာ်ကအိၣ်ဆိးပၢၤန့ၣ် လဲၤဟံးန့ၢ်ပှၤကညီအနီၢ်ပၤမုၣ်ယဖဲန့ၣ် တဲ, ဘျီဒုး တဲယိၤဒိၣ်ဝဲန့ၣ်ဒုး တဲဝဲ အအိၣ်ဖဲလဲၣ်, တၢ်ဝံနီၤ တၢ်ဝံနထံၣ်တၢ်မး, ယိၤအဝံမီဒူန့ၣ်, ဘျီဒုးတၢ်လဲၤထီၣ်လၢကစၢၢ်ဝဲန့ၣ် နကွၢ်ဖျါထီၣ်ဒၣ်ဖဲလၢညါ ကစၢၢ်ဖဲ မဲာ်ဒုးထၣ် ဖဲန့ၣ်အိၣ်တခါ အိၣ်ကစၢၢ်ဖဲန့ၣ်ဖျၢၣ်, ဖဲန့ၣ်ဖျၢၣ်ကစၢၢ်ဖဲန့ၣ်လဲၤကိးလီၤ နကသ့ၣ်ညါလၢၤဘၣ် ယကတဲလီၤလၢခံဘျီ, ဘျီဒီးထံၣ်ဝဲကွၢ်ကၠိဝဲလၢဖျါကိၣ်န့ၣ် တၢ်ကပီၤန့ၣ်, မ့ၢ်ယဖဲန့ၣ်အဝဲ ဖဲအမ့ၢ်အီလီၤထံန့ၣ် အဝဲကီၢ်ယူၢ်န့ၣ်ကပီၤမး ဘၣ်လၢတၢ်အီလီၤထံအထံၣ်ဝဲဒီး လဲၤဝဲန့ၣ် ဒ်သိးအဝဲအဝံမီဒူတဲအီၤန့ၣ် လဲၤ, လဲၤဘျီန့ၣ် ဘျီန့ၣ်ဖဲန့ၣ်အဆၢကတီၢ်န့ၣ် နီၢ်က့ မုၢ်ကီၢ်န့ၣ် လၢမုၢ်ကီၢ်လၢယတဲမုၢ်နီၢ်နွဲ အအိၣ်ထီၣ်မုၢ်ယဖဲန့ၣ် အတခွါန့ၣ်ကၠီၤဃ့မ့ၣ်အိၣ်တဂၤက့ၤ, အတခွါန့ၣ်လၢကၠီၤဃ့မ့ၣ် အမံၤလၢကၠီၤဃ့မ့ၣ်, ကၠီၤဃ့မ့ၣ်န့ၣ် အမိၢ်အဝဲန့ၣ် အမိၢ်အီ အမိၢ် ကၠီၤဃ့မ့ၣ်န့ၣ် အပၢ်လၢ အဝဲဒၣ်အံၤ တၢၣ်ကွဲၤ, မုၢ်ယဖဲန့ၣ် အပၢ်လၢလီၢ်, ကၠီၤဃ့မ့ၣ်န့ၣ် အဝဲအမိၢ်လဲၤလၢခုယဲ လဲၤလၢခုဘျီဒီး တၢၣ်ကွဲၤဝဲန့ၣ် လီၤအီထံလၢအဝဲဒၣ် လၢညိပိၢ်ကစၢၢ်ခိၣ်န့ၣ် ပှၤမၤလၢထံလၢဝးပီၤထံယဲနီၤ, ဘျီဒီးတၢၣ်ကွဲၤန့ၣ် ဝဲအီထံဖဲဒၣ်အံၤ ဝးပီၤပူၤန့ၣ် ပူၤန့ၣ်ဘျီဒီး ကၠီၤဃ့မ့ၣ်အမိၢ်န့ၣ် မံၤဒီးလဲၤသးမနီၤယဲ, အဝဲ အမ့ၢ်လၢတခွါ အဝဲအမံၤလၢကိးဘၣ်ကဒီး ကၠီၤဃ့မ့ၣ်န့ၣ် အဝဲလၢ မုၢ်ယဖဲတခွါန့ၣ် အမံၤလၢကၠီၤဃ့မ့ၣ်, အမိၢ်န့ၣ် အဝဲန့ၣ် အမိၢ်အီဝဲဒၣ်ထံလၢ တၢၣ်ကွဲၤလီၤအီန့ၣ် ဝဲအိၣ်ထီၣ်ဟုးဖဲန့ၣ်က့ၤ န့ၣ်ဘျီဒီးမုၢ်ကီၢ်လၢယတဲလၢ ယိၤလဲၤဟံးန့ၢ်ဝဲဒၣ် န့ၣ်ဘျီဒီး ဝဲအဆီလီၤက့ၤနွံတီၤန့ၣ်, ဆီလီၤတတီၤတီၤန့ၣ် ယတဲဘၣ်လီၤန့ၣ်, ခဲအံၤ ပှၤယတဲတဘၣ်လၢခီ ယကမၤဘၣ်က့ၤ လၢကတဲက့ၤလၢခံလၢမုၢ်နီၢ်ယဲ, နီၢ်က့တဲနၢ်ဟူဒိအီၤယဲ, သုဆိကမိၣ်အီၤသု တနီၤမ့ၢ်ကနၢ်ဟူဘၣ်ဝဲယမးနီၤ, တနီၤကနၢ်ဟူဘၣ်ဝဲ, တနီၤအမိၢ်ပၢ်ဖံဖုကတဲပျးဝဲအဃိန့ၣ် အဒ်သိးလိာ်သးက့ အကဲလိာ်သးက့နီၤ ဘၣ်လိာ်အသးက့ ခီပညီဒ်သိးယနၢ်ဟူ ယပၢ်တဲပျးယၤဘျီန့ၣ် နနၢ်ဟူနမိၢ်တဲပျးနၤ ဖုတဲပျးနၤမ့ၢ် ခီပညီ ပဆိကမိၣ်ဝဲမးနီၤ, ပဆိကမိၣ်မ့ၢ်အကဲလိာ်သးက့ အမ့ၢ်ကဲဟီန့ၣ် အမ့ၢ်ကဲဟီန့ၣ်မး ခီပညီမ့ၢ်ဘၣ်လိာ်သးန့ၣ် ပှၤလၢ ပတဲလဲၣ် ပှၤလၢအသ့ၣ်ညါအါတဂၤဒီး ဃုသ့ၣ်ညါမ့ၢ်မုာ်ဒီး ဃုသ့ၣ်ညါအါတဂၤန့ၣ် ကွဲးက့ၤအဂ့ၢ်တစဲးဖိ, ကွဲးက့ၤအဂ့ၢ်ဘျီဒီး မ့ၢ်ကမ့ၢ်နီၤ ဆိကမိၣ်ကဂ့ၤမးနီၤ, န့ၣ်ဘျီဒီးလဲၤဟံးန့ၢ်ဝဲ ပတဲလၢဖုလဲၤဟံးန့ၢ်ဝဲန့ၣ် ပတချုးလဲၤဟံးန့ၢ်ဝဲန့ၣ် အဝဲ အ့ၣ်မၤကွၢ်ဝဲမျိုးမျိုး အဝဲတၢ်တဟဲဘၣ် ဆီလီၤဝဲ ပှၤဒိလုၢ်လုၢ်လၢထါခဲလၢာ်လီၤ အလဲၤဆီလီၤဝဲဒၣ်အံၤ အဂ့ၤဘျီဒီး ဒ်သိးပှၤကဟဲဘျီဒီး အဝဲဒုးအိၣ်ထီၣ်ဝဲဒၣ်တၢ်ကူၣ်လဲၤမၤကၤ ဒ်သိးပှၤဟဲဘျီ ဟဲဆါသ့ၣ်မုၢ်ဒ့ဧါ ဟဲဆါမနုၤလဲၣ် အိၣ်ပှၤဒိလၢထါလီၤနီၤ တခါန့ၣ် က့ဒိဘၣ်လၢၤဘၣ် တၢ်သးတဂ့ၤဘၣ် ပှၤဒိလၢထါ အဝဲ က့ကလဲၣ် က့တသံ က့တရဲၣ်ဟီမ့ၢ် ကလဲၣ် အန့ၣ်အိၣ် တခံ ပှၤမၤမၤတၢ်တဟဲဘၣ်နၤ ဘျီဒုးမုၢ်ယဖဲန့ၣ် ပှၤလဲၤ ပနၢ်ပှၤလဲၤဆါတၢ်ဘျီဒီး ပှၤန့ၢ်ဘၣ်ကျိၣ်န့ၢ်ယၤက့န့ၣ် ပှၤက့ၤပှ့ၤအီၣ်ပှ့ၤအီထီၣ်ဘျီဒီး အမိၢ် အဝဲဒၣ်အီၣ်ဘၣ်နၤကျ့ၤကျ့ၤန့ၣ်ဘျီဒီး အဝဲတဲအမိၢ်နၤ မိၢ်တဲဒၣ် လၢသးဃိန့ၣ် ပှၤအီၣ်ဘၣ်အီဘၣ်မး ဒီးဝဲပတီၢ်နဲနတီၢ်ဘၣ်အီဘၣ်အဃိန့ၣ် တဲဒၣ်သးကလဲၤယံၤမး အမိၢ်တပျဲလဲၤဘၣ် နာ်က့ခံဘျီသၢဘျီနီၤ ပတဲလၢဖုန့ၣ် ဃ့လဲၤဃ့လဲၤအီၤဒီးအမိၢ်ပျဲလဲၤ မိၢ်ပျဲလဲၤအီၤဖဲချုးအလဲၤန့ၣ် ဝဲဖိသူဖိ သူဖံလၢ်ဒ်သိးလၢပၢၤမူယဲမ့ၢ်န့ၣ် လဲၤန့ၣ် လဲၤဒီးဟဲက့ၤန့ၣ် အကတၢၢ်တီၤအံၤလီၤ ဖဲအံၤကိးဝဲ အလဲၤန့ၣ် ဟဲက့ၤန့ၣ် အိၣ်တီၢ် အဝဲလၢဂ့ၤကတၢၢ်တီၤန့ၣ်ဖဲ ထံဘှ့လီၢ် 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 ထံဘှ့လီၢ်ဒုဆံဒုဆံ မုၢ်ယဲၢ်ဖဲပှ့ၤခိၣ်လုၢ်ထံနီၤ အဝဲန့ၣ် ဟဲကတုၤဖဲန့ၣ် ခီပညီန့ၣ် ဒွးဒွးလၢအဝဲတၢ်ပူၤလံမ့ၢ်နီၤ, ဒွးဒွးလၢတလၢလံအဃိန့ၣ် အဝဲဒွးလၢတလၢလံသ့အသး, သ့ပျီဝဲအသးဘျီဒီး သ့ပျီဝဲအသးဘျီဒီး အဝဲ ယိၤကျါန့ၣ် အပှၤကလဲၤထံၣ်အီၤန့ၣ် ထံၣ်အီၤတၢ်လဲၤဖီၣ်န့ၣ်, အဝဲန့ၣ် ပှၤဒိလၢထးလီၤ, ယတိၢ်န့ၢ်တၢ်ဖျဲလီၤ, ထံဘှ့လီၤဒုဆံဒုဆံ, မုၢ်ယဖဲပှ့ၤခိၣ်လုၢ်ထံနီၤ, မ့ၢ်လၢအဂၤန့ၣ်အိၣ်ဒီဒူၣ်ထးန့ၣ် လၢအဂၤဝဲကနၣ်မုာ်မး ပှၤဒိဝဲန့ၣ်, ယကဃုသ့ၣ်ညါအါလီၤနီၤ ဘျီယကတဲလီၤက့ၤ ဘျီန့ၣ် ပကတဲသ့မးလၢအဖုဒီးအဝဲပှၤဖီၣ်နၤ ပှၤဖီၣ်ပၢနၤက့ၤ အဝဲပှၤက့ၤကိးန့ၣ်, ပှၤက့ၤကိး ပှၤက့ၤကိးန့ၣ်, ပှၤက့ၤကိးဘျီဒီး ယိၤကဆီလီၤလီၢ်ဖဲန့ၣ် ဘျီဒီးက့ၤကိးလီၤပာ်ဝဲန့ၣ် ပာ်ဝဲလၢယိၤ, ဘျီန့ၣ်ဖဲန့ၣ် ပာ်ဝဲ ဖးယံာ်ယါ တဲအပူၤန့ၣ် အိၣ်ဖးယံာ်ယါ, န့ၣ်ဘျီဒီး အခွါကၠီၤဃ့မ့ၢ်နၢ်ဟူဝဲလၢယိၤဒိၣ်ဖီၣ်အခွါမုၣ်လံ, အဝဲကၠီၤဃ့မ့ၢ်န့ၣ် လူၤက့ၤဘျီန့ၣ်, လူၤက့ၤဒီးတၢ်လူၤက့ၤဒီး ဘျီဒီးလူၤက့ၤတုၤဘျီဒီး တချုးလၢအဝဲတၢ်ကဟ့ၣ် အဝဲလဲၤဃ့ဝဲလၢယိၤဒိၣ်န့ၣ် ယိၤဒိၣ်တဲလၢ တၢ်ကမၤကွၢ်နၤ နမၤမ့ၢ်သ့ကလၢာ်တၢ်ကဟ့ၣ်န့ၣ် အဝဲနတခွါမုၣ် ဘျီဒီး ကျီန့ၢ်ဝဲဒၣ် ဝးဘှ့ဝးဒိၣ်န့ၣ်န့ၣ်, တၢ်ဖှီၣ်လီၤန့ၢ်ဝဲန့ၣ် ဖှီၣ်လီၤန့ၢ်ဝဲဒီး ကၠီၤဃ့မ့ၢ်ကျီတဲာ်တကိးပီၣ်ဒဲးန့ၣ်, ခီပညီတဲလၢဖုလီၤနီၤ ကျီန့ၢ်ကၠီ, ဘျီဒီးမၢဝဲအတၢ်အံၤ ဆှၢဝဲဒၣ်အံၤ အဝဲ ဃိန့ၣ် နွံဝီန့ၣ် အဝဲထံန့ၣ်ပာ်လၢထံဒၢနုာ်မး, ထံတလီၤလူနီတစဲးဘၣ်, ဘျီဒီး စးဝဲတၢ်န့ၣ် ဒၣ်ဝဲတၢ်သူတၢ်ပှဲၤဘၣ်တဂၤ န့ၣ်စးန့ၢ်ဝဲလဲၣ်, န့ၣ်ဘျီဒီး ပကတဲလၢဖုဒီး အဝဲ မ့ၢ် ပစးသုန့ၣ် အဃိန့ၣ် နတခွါမုၣ်န့ၣ် နဟံးက့ၤသ့, ဘျီဒီးတၢ်ပှၤကညီလၢညါကဒီး အယိၤတီနီၤ နီၢ်က့ဒီး တဲတဘၣ်ယၤနီၤ တၢ်ဒီတဘၣ်ယၤ, ဘျီဒီးတၢ်ဟ့ၣ်လီၤက့ၤဘျီဒီး အတခွါမုၣ်အီၤဒီး တၢ်ကၢ်န့ၣ် တၢ်တဲပျးန့ၣ်ဒီး တၢ်တဲပျးတီတီမး, တဲဒၣ်လၢခီပညီထံလၢပခီဒီးဘၣ်ကၠီလီၤမး, ထံလၢပခီန့ၣ်ဘၣ်ကၠီလီၤ, ဘျီဒီး အဝဲအတခွါမုၣ်ကၠီၤဃ့မ့ၢ်န့ၣ် ပတဲလဲၣ်လၢပှ့ၤရၣ်မး ပှ့ၤရၣ်ကၠီမ့ၢ်မး ဘျီဒီး တဟံးက့ၤလၢ တဟံးက့ၤတခွါမုၣ်ဒီးက့ၤ က့ၤဘျီဒီး ယိၤဒိၣ်က့ၤကၠီဝဲန့ၣ်တဲ အဝဲ နီၢ်မုၢ်ယဖဲန့ၣ် ဒီးယမုၢ်ယဖဲလီၤဒီး ပကတဲလၢဖုလီၤ ဒီးထီၣ်ရၣ်တဲဆီဆီဒီးတဲဘၣ်လၢယဘၣ် တဲလီၤလၢ ပတဲကလီၤလၢ ပတဲလၢ မ့မ့ၢ်တၢ်တခါန့ၣ် ပတဲလၢလၢအရ့ဒိၣ်ထံဧါ ဘျီဒီးက့ၤကၠီဝဲန့ၣ် ယိၤဒိၣ် က့ၤကၠီလီၤဒီးက့ၤပာ်လၢအမါဒီး က့ၤပာ်လၢအမါလီၤဒီး အဖိ အဝဲအဖိဟုအီၤတဂၤ အဖိအိၣ်တဂၤဘျီဒီး အဝဲ မုၢ်ယဖဲတအဲၣ်ဒိး ဒုးအိၣ်ဖိမး ဘျီဒီး အဝဲစံၣ်သံဝဲဖိန့ၣ် မၤသံဝဲဖိ စံၣ်အိၣ်ဖျဲၣ်လီၤမၤသံဝဲဖိ န့ၣ်ဘျီဒီး အဝဲလၢခံဘျီမး ပကတဲလၢခံဘျီဒီး ယိၤဒိၣ်န့ၣ် ဘျီလၢခံဘျီဒီး အတၢ်အိၣ်ဒီးမၢဝဲ အပှၤခိးနၤဧၢ အတၢ်ကအိၣ်ဖျဲၣ်လီၤန့ၣ် ဘူးလၢကအိၣ်ဖျဲၣ်ဆၢန့ၣ် မၢအဖိခွါ ဘျီဒီး မ့ၢ်န့ၣ် ဘျီဒီးစံၣ်သံဝဲ ဘျီဒီး အဝဲ အဝဲအဝံမီၤဒူဝဲန့ၣ် အဝံမီၤဒူတဲအီၤလၢ နလဲၤဟံးန့ၢ်မုၢ်ယဖဲန့ၣ် တမ့ၢ်လၢနကမၤပာ်လၢနမါဘၣ် တဲဝဲဒၣ် နကဘၣ်လုၢ်ထီၣ်န့ၢ်လၢနထံနကီၢ် ဒ်အီၤနထံနကီၢ်ကမုာ်အဂီၢ်န့ၣ် နဘၣ်လုၢ်ထီၣ် တဲဝဲဒၣ် အီ ကန့ၣ်ဟီ ဘျီဒီး ဘျီဒီးမုၢ်ယဖဲဒီး အဝဲ တတဲနီတမံၤဘၣ် ပှၤလဲၤခူၣ်လီၤဝဲဒၣ်အံၤ အဝဲ တၢ်ပူၤန့ၣ် ပာ်ဘျီမၢဝဲမုၢ်ယဖဲလဲၣ်လီၤန့ၣ် ဖဲန့ၣ်မုၢ်ယဖဲလဲၣ်လီၤ ထံၣ်ဝဲလၢ ပီၤတူန့ၣ်အိၣ်တ့ၢ်တဘ့ၣ် ဝဲခူၣ်လီၤဒီး ခူၣ်န့ၢ်တၢ်ပူၤဝံၤလီၤ နခူၣ်န့ၢ် တၢ်ကလၢာ်ဝဲလၢ တၢ်န့ၣ်ဘျီဒီး ကတြီဝဲအကစၢ်ဂီၢ်တဂၤဘျီဒီး ဆၢကတီၢ်ဘၣ်လီၤဒီး ကဆီန့ၣ်ထိလီၤဝဲဒၣ်ဝဲသ့ၣ်ဖျၢၣ်န့ၣ် ထိလီၤသ့ၣ်ဖျၢၣ်လီၤဒီး တၢ်တဘၣ် တၢ်တကဲသးနီတမံၤမး တၢ်တမၤသးနီတမံၤဘၣ် တၢ်တမၤသးနီတမံၤဘၣ်အဃိလီၤဒီး အဝဲ အဝံမီၤဒူဝဲန့ၣ်တဲန့ၣ်လီၤ အတၢ်တသံဘၣ် တဲဒၣ် ဘၣ်မနုၤအဃိလဲၣ်န့ၣ် အဝဲ အတၢ်ခူၣ်န့ၢ်အလီၢ်လၢတၢ်နၢၤအဃိန့ၣ် ခူၣ်န့ၢ် အဃိန့ၣ် နဘၣ်မၤလၢဘံလါမံၤ တဲဒၣ် နဘၣ်မၤတၢ်ပူၤလၢဘံလါမံၤ တဲဒၣ် အီ ဒ်သိးအဝံမီၤဒူတဲအီၤန့ၣ် အဝံမီၤဒူတဲအီၤဒီး မၤဝဲယၤန့ၣ် ပတဲလၢဖုလီၤနီၤ မၤဝဲယၤန့ၣ် န့ၣ်ဘျီဒီးမုၢ်ယဖဲဒုးသ့ၣ်ညါသးဒ် တဘျီညါဒုးသံလီၤ မၤန့ၣ်သံအီၤ အဝဲတဲယၤအံၤ ခဲအံၤန့ၣ် တဲဒၣ် မုၢ်ယဖဲတဲဝဲဒၣ် ခဲအံၤန့ၣ် နကလုၢ်ထီၣ်ယၤလၢနထံနကီၢ်လီၤ အဃိန့ၣ် တဲဝဲဒၣ် မုၢ်တနံၤန့ၣ် ယပှၤကလုာ်ယပှၤကညီန့ၣ် မ့ၢ်ဘၣ်ကီဘၣ်ခဲ မ့ၢ်ဘၣ်နးဘၣ်ဖှီၣ်န့ၣ် သုတကွၢ်တလီၤတဂ့ၤ, တဲဝဲဒၣ် မ့ၢ်ဖဲသးတဲန့ၣ်, မုၢ်တနံၤယပှၤကလုာ်ပှၤကညီမ့ၢ်ဘၣ်ကီဘၣ်ခဲန့ၣ် အဝဲ သုမ့ၢ်ကွၢ်တလီၤ သုမ့ၢ်မၤတရီမၤတပါန့ၣ် သုခူကလူၤဝ့ၢ်ကလူၤလီၤ တဘျီဒီးလီၤ. မ့ၢ်ဖဲတဲယဲန့ၣ် မ့ၢ်ဖဲလီၤလၢတၢ်ပူၤ မ့ၢ်ဖဲလီၤတၢ်ပူၤလီၤန့ၣ် မ့ၢ်န့ၣ် ဖဲန့ၣ်ဆၢဒီးဖဲ စ့တပီၢ်ဂီၤဂီၤခါနီၤလၢညါန့ၣ် စ့တပီၢ်ဂီၤခါလၢကဆီဂီၤန့ၣ်နီၤ ပှၤလူၤပှ့ၤဂီၤဘျီနီၤ, ပှၤလၢအသ့ၣ်ညါကျါန့ၣ်အဃိလီၤ. အဝဲန့ၣ်ကဆီဒု ဘျီန့ၣ် ဒီးခီဖျၢၣ်နီၤ အဝဲကဆီယီၢ်ဝဲဒံးဧါ, ကဆီယီၢ်ထီၣ်ဝဲလၢ သ့ၣ်ဖျၢၣ်န့ၣ်ဒံးဧါ, အဝဲန့ၣ်ပာ်သူၣ်ပာ်သး ကဆီဒုဝဲသ့ၣ်ဖျၢၣ်ဘျီန့ၣ် အန့ၣ်တၢ်မနီၤဘျီဒီးအဝဲ ကဆီခံဒုမး, ကဆီလၢအမဲာ်ချံ အမဲာ်ချံထံအဒုန့ၣ် ပှၤမၢထိလီၤသ့ၣ်နီၤ ထိလီၤတထိလီၤဘၣ်နီၤ, တထိလီၤဝဲအီၤလီၤဒီး ပှၤမၢလၢကဆီလၢအဝဲ အမဲာ်ဘျီၣ်ဒုန့ၣ်, ကဆီလၢအမဲာ်ဘျီၣ်ဒုဃီ ဒုဃီလၢအဝဲအထိလီၤသ့ၣ်ဖျၢၣ်လီၤဒီး မ့ၢ်ဖဲသွံၣ်ခးထီၣ် ဘၣ်မဲာ်အမဲာ်ချံပီၤထီၣ်က့ၤဘျီန့ၣ်ဒံးဧါ တၢ်ဒုန့ၣ်, လီၤဒီးအဝဲ အယီၢ်ထီၣ်သ့ၣ်ပဟံၣ်န့ၣ်ဒံးဧါ, တၢ်ဒုန့ၣ်, လီၤဒီး အဝဲန့ၣ်တၢ်စံၣ်စိၤတဲစိၤနီၤ, အဝဲန့ၣ် ပကတဲလၢဖုလီၤဒီး ဘျီန့ၣ်သံဝဲန့ၣ် ဘျီန့ၣ်အသွံၣ်အီၤတချုးလၢ န့ၣ် တချုးလၢအဝဲ ပယိၤဖီၣ်အကန့ၣ် အဝဲမၤလီၤမိၢ်, မိၢ်ဧၢ, မုၢ်တနံၤန့ၣ် မ့ၢ်ထံၣ်ဝဲဒၣ် သးသွံၣ်အိၣ်လၢသးလီၢ်မံခိၣ်န့ၣ် ထွါန့ၢ်သးလၢဘဲ တဲဒၣ်, မ့ၢ်ထွါသးဘဲသးကါက့ၤလီၤနီၤ. ဘျီဒီးအမိၢ်ဒၣ်တၢ်နံၤအါလၢ်ပှၤတဂၤနီၤ, လၢယၤလၢပှဲၤယဲလီၤ ယဆိကမိၣ်နီၤ, နဆိကမိၣ်နီၤ, တၢ်နံၤအါလၢ်ဒီး နံၤအါလၢ်ဘျီဒီး အဝဲ ပှၤပာ်သူၣ်ပာ်သးဝဲလဲၣ်, ဒီး အမိၢ်ထံၣ်တၢ်သွံၣ်ဒီး ထီၣ်ဝဲ ထူဝဲလၢနီၢ်ခွဲသူၣ်မတၤယါမ့ၢ်န့ၣ်, အဃိန့ၣ် အဝဲန့ၣ်နီၤ, အန့ၣ်မ့ၢ်အတီလီၤနီၤ, တၢ်ဝဲညီတၢ်စံၣ်စိၤတဲစိၤန့ၣ်, ယဲ ဘၣ်ဒီးယတုၤဖဲတၢ်သိၣ်ဃီၣ်ဖဲန့ၣ် ယ နီၢ်က့ ယတဲပူၤပူၤကျီလီၤ တဲတဘၣ်လၢယနၤ နၢ်ဟူန့ၣ် အဃိန့ၣ်တၢ်ဘျုးအဃိလီၤ, ကွၢ်လၢခံဘျီဒီးနီၤ, တၢ်ဘျုး.